တနံၤညါအံၤ တဲဘၣ်သုတၢ်ကစီၣ်လီၤဆီဆီတခါဟဲထီၣ်ကးလံ ဘၣ်ဃးအံၣ်စရ့လးဒီးပျၢ်စတၢ်တၢ်ဂ့ၢ်ကဒီးလီၤနၤ. အဝဲန့ၣ်လါမ့ၤထီၣ် 24 သီ 2024 မ့ၢ်နီၤ. အဝဲဒၣ် တနံၤညါအံၤ ဘၣ်ဃးလၢ ICJ, ICJ န့ၣ် ထုးထီၣ်ဝဲတၢ်ကလုၢ်လၢအံၣ်စရ့လးန့ၣ် ကဘၣ်ပတုာ်က့ၤတၢ်ဒုးလီၤ တဲဝဲဒၣ်. ICJ ထုးထီၣ်တၢ်ကလုၢ် တၢ်အဝဲထုးထီၣ်ဝဲဒၣ် တၢ်ကလုၢ်လၢအံၣ်စရ့လးန့ၣ် ကဘၣ်ပတုာ်က့ၤတၢ်ဒုး လီၤဆီဒၣ်တၢ်လၢကိးဝဲဒၣ်လၢ Rafah န့ၣ်, Rafah န့ၣ် ခီမီအံၣ်စရ့လးတက့ၤတဘၣ်လဲၤထီၣ်လၢလဲၤကါလၢၤဘၣ်. အဝဲန့ၣ် တၢ်ဂ့ၢ်ဝဲအံၤန့ၣ် တၢ်လၢ ICJ အီၤဒုန့ၣ် အဝဲတၢ်ကလုၢ်အိၣ်လၢအဝဲထုးထီၣ်ဝဲတၢ်ကလုၢ်လၢ လဲၤကဘၣ်ဝဲခီမီအံၣ်စရ့လးတဟ့ၣ်ဝဲ အံၣ်စရ့လးခွဲးလၢ ခီမီထုးဝဲတၢ်ကလုၢ်လၢကမၢအံၣ်စရ့လးပတုာ်က့ၤတၢ်ဒုးဝဲန့ၣ် တၢ်သံကွၢ်ထီၣ်မ့ၢ်မၢဝဲန့ၣ် အံၣ်စရ့လးပတုာ်ဝဲကသ့ဧါ, မ့ၢ်ပတုာ်ဝဲဧါ. ဒီးတၢ်လၢ ICJ န့ၣ် ပဘၣ်နၢ်ပၢၢ်တခါလၢ တၢ်လၢ ICJ န့ၣ် အတၢ်မၤန့ၣ် အိၣ်ဝဲဒၣ်လၢ ဘၣ်ဘှါရှဲဝဲဒၣ်ထံဆၢကီၢ်ဆၢတၢ်ဂ့ၢ်ကီသ့ၣ်တဖၣ်, အဝဲန့ၣ်တၢ်ဂ့ၢ်မိၢ်ပှၢ်နီၣ်ဂံၢ်တၢတခါန့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအံၣ်စရ့လးန့ၣ် ခဲခဲအံၤန့ၣ် မ့ၢ်ကွၢ်လၢ West Bank ကိးဝဲဒၣ်လၢ resettlement လၢ အံၣ်စရ့လးန့ၣ် မၤလဲၢ်ထီၣ်ဝဲအဟီၣ်ကဝီၤလၢ လဲၤဟံးလဲၢ်ထီၣ်ဝဲဒၣ် ပှၤပလၢ်စတၢ်တၢ်ဂ့ၢ် အဟီၣ်ခိၣ်အဒံးသ့ၣ်တဖၣ်န့ၣ်, ဒီးအဝဲန့ၣ်လၢခီဖျိတၢ်ဂ့ၢ်ဝဲအဃိအံၤဒီး ခီဖျိပှၤဟ့ၣ်ဝဲပှၤမၢဝဲဒၣ်အံၣ်စရ့လးပတုာ်က့ၤတၢ်ဒုးဒီး အဝဲန့ၣ် ကဲထီၣ်တၢ်ကီတၢ်ခဲလၢအံၣ်စရ့လး, ဘၣ်မနုၤဃိလဲၣ်န့ၣ် ခီဖျိလၢ ICJ ထုးထီၣ်တၢ်ကလုၢ်ဒ်သိးကၠီအံၤအဃိဒီး အဒိကါစၢ်န့ၣ် အံၣ်စရ့လးမ့ၢ်လီၤကီန့ၣ် အံၣ်စရ့လးန့ၢ်ဘၣ်တသ့ဘၣ်. အဝဲန့ၣ် ကဘၣ်ပှၤပျုၢ်ပှၤကန့ၢ်ဘၣ်ကါစၢ်န့ၣ် အိၣ်ဝဲဒၣ်ပလၢ်စတၢ်လီၤ. ဒီးအဝဲတခါ အဒိ တၢ်သံကွၢ်ထီၣ်ပှၤတဲဝဲအံၣ်စရ့လးန့ၣ် သုကဘၣ်ပတုာ်လီၤ. အံၣ်စရ့လးဒုး အဝဲမ့ၢ်ပတီၢ်ပတုာ်သ့ တပတုာ်ဘၣ်သ့ ကွၢ်လၢကစၢ်တၢ်မိၣ်န့ၢ်သးလီ တၢ်ပာ်ဒ့ၣ်ပာ်သး နာ်က့ခီဒုန့ၣ် အံၣ်စရ့လးမ့ၢ်တပတုာ်ဘၣ်, အံၣ်စရ့လးမ့ၢ်စဲးမၤဝဲန့ၣ် အဃိန့ၣ် သုကနၢ်ဟူဝဲတၢ်ကတိၤတဖျၢၣ် ကိးဒၣ်လၢ R2P ဝဲန့ၣ် R2P န့ၣ် ကဲထီၣ်သ့ဝဲန့ၣ် အံၣ်စရ့လးမ့ၢ်စဲးလဲၤမၤဝဲဒ် မ့ၢ်စဲးမၤဝဲဒၣ် ခီမီမ့ၢ်စဲးလဲၤထီၣ် မ့ၢ်လဲၤခးဝဲ Rafah ဒီးပှၤထံဖိကီၢ်ဖိကမျၢၢ်မ့ၢ်သံအါထီၣ်ဒ်န့ၣ် အဝဲန့ၣ် R2P ကဲထီၣ်သ့ R2P မ့ၢ်နီၤ R2P န့ၣ် သုကနၢ်ဟူဘၣ်လီၤတဘျီဃီန့ၣ် တၢ်လၢ R2P ဒီးလၢ judge န့ၣ် လၢစံၣ်ညီၣ်ကွီၢ်န့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ် 15 ဂၤ ဒီးလၢတၢ်ဟ့ၣ်လီၤဝဲ ခီမီစံၣ်ညီၣ်ကွီၢ်ထုးထီၣ်ဝဲတၢ်ကလုၢ်လၢ အံၣ်စရ့လးန့ၣ် ကဘၣ်ပတုာ်ကွံာ် တၢ်ခးဝဲဒၣ် Rafah လီၤ. ခီမီ ကါစၢ်လီၤ ကါစၢ်ဝ့ၢ်န့ၣ် တၢ်လီၢ်န့ၣ်အိၣ်တတီၤတတီၤယဲန့ၣ်မး လီၤဆီဒၣ်လၢ Rafah တတီၤန့ၣ် အဝဲန့ၣ် အံၣ်စရ့လးန့ၣ် တၢ်တဲလၢလၢက့ၤတဘၣ်လၢၤမးလၢၤဘၣ်. အဃိန့ၣ်ဒီးလၢတၢ်တဝီညါအံၤန့ၣ် ပှၤလၢကဲဝဲဒၣ် စံၣ်ညီၣ်ကွီၢ်န့ၣ် 15 ဂၤ, 15 ဂၤန့ၣ် စံၣ်ညီၣ်ကွီၢ် 15 ဂၤန့ၣ် ဒီးလၢတၢ်ဃုထၢတဝီညါအံၤန့ၣ် ခီမီတၢ်လၢစံၣ်ညီၣ်ကွီၢ်န့ၣ် တအိၣ်လီၤစိၤဖဲန့ၣ်ဘၣ်. စံၣ်ညီၣ်ကွီၢ်န့ၣ် ဆီတလဲဝဲဒၣ်တဘျီန့ၣ် ကီၢ် 15 ဘ့ၣ် ကီၢ် 15 ဘ့ၣ်မး. နာ်က့လၢတၢ်တဘျီညါအံၤန့ၣ် စံၣ်ညီၣ်ကွီၢ်အကျါန့ၣ် အံၣ်စရ့လးပာ်, အံၣ်စရ့လးပာ်ဘၣ်ဆၣ်သနာ်က့န့ၣ် လၢတၢ်ဟ့ၣ်ဝဲဒၣ် တၢ်ပှၤဟ့ၣ်လီၤဝဲဒၣ်တၢ်ဖး ပှၤဟ့ၣ်ဝဲဒၣ်မဲလၢကဘၣ်ပတုာ်က့ၤလီၤန့ၣ် ကီၢ် 13 ဘ့ၣ်န့ၣ်ဟ့ၣ် ခီမီန့ၣ် စံၣ်ညီၣ်ကွီၢ် 13 ဂၤမးနီၤ. နာ်စံၣ်ညီၣ်ကွီၢ်ဝဲခံဂၤဒီး အဝဲတဟ့ၣ်ဝဲဘၣ်. ခီမီန့ၣ် တဟ့ၣ်ဝဲဘၣ်န့ၣ် အိၣ်ဝဲဒၣ်အံၣ်စရ့လးတဘ့ၣ်ဒီး Uganda အဝဲန့ၣ် ကီၢ်ခံဘ့ၣ်န့ၣ် ဒီးအံၣ်စရ့လးတဟ့ၣ်ဝဲလၢၤဒၣ် အံၣ်စရ့လးအဝဲအဲၣ်ဒိး အဝဲကဲပှၤအံၣ်စရ့လးဒီး အဝဲအဲၣ်ဒိးလၢပှၤကလုာ် အဝဲကဘၣ်ဃူလၢကစၢ်ပဒိၣ်ပပှၢ်လီၤမ့ၢ်ဧါ. အဃိန့ၣ်ဒီး ဘၣ်ဃး Rafah တၢ်ဂ့ၢ်န့ၣ်ဒီး အံၣ်စရ့လးမ့ၢ်လဲၤခးဝဲဒီး အံၣ်စရ့လးမ့ၢ်စဲးမၤဟးဂီၤဝဲန့ၣ် ဝဲန့ၣ် ခါဆူညါန့ၣ် R2P ကဲထီၣ်သ့. အဃိန့ၣ် တၢ်လၢ R2P အီၤဒ်န့ၣ် ကကွၢ်န့ၢ်သုအဖဲတစဲး တၢ်လၢ R2P န့ၣ် R2P န့ၣ် ကိးဝဲဒၣ်လၢ responsibility to protect အဝဲန့ၣ်ဟဲဝဲဒၣ်လၢ UN ဒီး R2P န့ၣ် ဘၣ်တၢ်သးလီၤပလိာ်ဖဲ 2005 န့ၣ် တၢ်ထုးဝဲတၢ်သိၣ်တၢ်သီ တၢ်သိၣ်တၢ်သီလၢခီမီ ပှၤတဒူၣ်ဂ့ၤ ပှၤတထၢဂ့ၤမးနီၤ တဲဝဲဒၣ် ကွဲးလၢကီၢ်လီၤဝါကျိာ်ဖဲ တဲဝဲဒၣ် ကွဲးလၢကီၢ်ကျိာ် the United Nations General Assembly မးနီၤ ခီမီလၢ ဘီမုၢ်စၢဖှိၣ်ကရၢအဘျီၣ်ဒိၣ်ဖးဒိၣ်ပူၤန့ၣ် at the 2005 World Summit in order to address four key concerns to prevent ခီမီ R2P န့ၣ် တၢ်လွံၢ်ခါလၢကဘၣ်တြီသဒၢဝဲဒၣ်န့ၣ် တၢတခါ genocide ပှၤမၤသံတၢ် ပှၤမၤသံဝဲကလုာ်ဂၤလၢအတဘၣ်ဘျိးဘၣ်ဒါဘၣ်လၢ မၤသံဒီဒူၣ်ဒီထၢ ခံထံၣ်တထံၣ်န့ၣ် ကိးဝဲဒၣ်လၢတၢ်ဒုးတၢ်ယၤ ပှၤလၢအမၤကမၣ်ဝဲတၢ်သိၣ်တၢ်သီသ့ၣ်တဖၣ် ခီမီလဲၤတၢ်ဒုးတၢ်ယၤန့ၣ် ဒုးဝဲဒၣ်နၤအံၤန့ၣ် တကွၢ်ဘၣ် ပိာ်မုၣ်ဂၤပိာ်ခွါ ဒူဖိတဝီဖိဧါ မၤသံမၤဝီပှၤလၢခီမီန့ၣ် အတဘၣ်ဘျိးဘၣ်ဒါဘၣ်. ဒီးလွံၢ်ထံၣ်န့ၣ် ကိးဝဲဒၣ်လၢ ethnic cleansing အဝဲန့ၣ် ဘၣ်ဃးလၢလဲၤမၤလီၤတူာ်ဝဲဒၣ်ပှၤလၢအဂၤတဂၤမးနီၤ. အဝဲ မ့ၢ်ယဲၢ်တထံၣ်န့ၣ် crime against humanity, crime against humanity စံးဒ်န့ၣ် အဒိပှၤကလဲၤဆှၢန့ၢ် အဒိပှၤတဒူၣ်န့ၣ် ပှၤကလဲၤဆှၢန့ၢ်အီၤတၢ်အီၣ်တၢ်အီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ ခီမီလီၤဆီဒၣ်တၢ်လၢ ပတဲလဲၣ် တၢ်လၢအလိၣ်ဘၣ်ဝဲလၢ ကတၢၢ်လီၤဆီလၢပှၤဒူဖိတဝီသ့ၣ်တဖၣ်န့ၣ် ထီဒါဝဲဒၣ် ဒီးအဝဲန့ၣ် ပှၤလၢအဝဲမၤဝဲတၢ်သ့ၣ်တဖၣ်အံၤန့ၣ်ဒီး အဝဲန့ၣ် R2P န့ၣ် ကဲထီၣ်သ့. တၢ်လၢ R2P စံးဒ်န့ၣ်မ့ၢ်လဲၣ် န့ၣ်မတၤဒ်လဲၣ်န့ၣ် တုၤမ့ၢ်လၢ ပှၤလၢအဝဲတဖုန့ၣ် မ့ၢ်တကနၣ်တၢ်သိၣ်တၢ်သီဘၣ်ဒီးန့ၣ် UN န့ၣ်ဆှၢလီၤသုးလီၤ ဖဲညါန့ၣ်. ခီမီန့ၣ် UN န့ၣ်ဆှၢလီၤသုးဒီးလဲၤလီၤဘၣ်လဲၤလီၤ လဲၤဆှၢလီၤဝဲလၢထံကီၢ်ဝဲန့ၣ်လီၤ. ထံကီၢ်ဝဲန့ၣ်မ့ၢ်ဂ့ၤလၢတၢ်လီၢ်ဝဲန့ၣ်ဒီး UN န့ၣ်ဆှၢလီၤသုးလီၤဝဲန့ၣ်. အဃိန့ၣ်ဒီး အံၣ်စရ့လးန့ၣ် အမ့ၢ်တပတုာ်ဝဲဒၣ် Rafah ဘၣ်န့ၣ်ဒီး ခါဆူညါန့ၣ် R2P ကဲအီၤသ့ဝဲ. R2P စံးန့ၣ် ခီမီန့ၣ် UN န့ၣ် ကဆှၢလီၤသုးလီၤ. UN ကဆှၢလီၤဝဲဒၣ်သုးလၢ Rafah သ့လီၤဝဲန့ၣ်. အဝဲန့ၣ် အဒီး UN ဒုးအမူဒါတအိၣ်လၢကဘၣ်ခးတၢ်ဘၣ် Rafah ဒုးဝဲ တုၤလၢ UN တၢ်လီၢ်တတီၤဂ့ၤတီၤဂ့ၤ တုၤလၢ UN မ့ၢ်လဲၤလံဘျီန့ၣ် အဝဲန့ၣ် နမၤဝဲဒၣ်မးကီမး. ခီမီန့ၣ် UN ပှၤသ့ၣ်တဖၣ်န့ၣ် မ့ၢ်လဲၤလံဘျီန့ၣ် အဝဲန့ၣ် တၢ်လၢအကဲထီၣ်သးသ့ၣ်တဖၣ်န့ၣ် UN သုးသ့ၣ်တဖၣ်မၤနီၣ်မၤဃါဝဲခဲလၢာ်လီၤ. မ့ၢ်လီၤဒုးနဟးထီၣ်အလီၤဒ်တညီလၢၤဘၣ်. အဒိ အံၣ်စရ့လးခဲနၤအံၤလၢအံၣ်စရ့လးန့ၣ်မ့ၢ်တၢ်ညီလီၤ. အံၣ်စရ့လးမ့ၢ်မၤ အံၣ်စရ့လးန့ၣ် ခဲခဲန့ၣ် အိၣ်ဝဲဒၣ်လၢ ပှၤတဒူၣ်လၢ အံၣ်စရ့လးကီၢ်ခိၣ်န့ၣ် အိၣ်ဝဲဒၣ်လၢလံာ်သူပူၤလံမး ကဲဝဲပှၤတဒူၣ်လၢ တဲလဲၣ် အံၣ်စရ့လးကီၢ်ခိၣ်န့ၣ် ကဲပှၤတဂၤလၢအထီဒါဝဲတၢ်တဖၣ်ခဲလၢာ်လီၤ. အဝဲဒၣ်ထီဒါဝဲဒၣ် One Crime ဒီးထီဒါဝဲဒၣ်ယံၤ ခီမီမၤကမၣ်ဝဲယံၤ ကိးဝဲဒၣ်လၢ Crime Against Humanity ဒီးမၤကမၣ်ဝဲ ယမၤကမၣ်ခံမီခံဘီလံမး ခီမီန့ၣ် ethnic cleansing အီၤဒုး ပှၤတပဲတဲအီၤဒုး ပှၤတဲလၢ One Crime ဒီး Crime Against Humanity မး ကဲပှၤယီၤတၢ်ဂ့ၢ်န့ၣ် အဃိန့ၣ်ဒီး အဝဲမ့ၢ်စဲးမၤဝဲဒၣ်ဒီး R2P ကဲထီၣ်လၢ Rafah သ့ အဝဲန့ၣ် မ့ၢ်ဒၣ်တခါလၢအဲၣ်ဒိးအဲၣ်ခီအဲၣ်နီၤ ဘၣ်ဃးလၢ ICJ, ICJ ဒုး အတၢ်ခွဲးတၢ်ယာ်အိၣ်လၢကထုးထီၣ်လၢလံ ထုးထီၣ်လဲၤဘၣ်ဆၣ်သနာ်က့ အတၢ်ခွဲးတၢ်ယာ်အိၣ်လၢကလဲၤတဲဝဲဒၣ် အဝဲခီမီလၢကလဲၤပတုာ်ဝဲဒၣ် လဲၤမၤပတုာ်ဝဲ crime ဒုး မၤပတုာ်ဝဲတသ့ဘၣ်. နာ်က့န့ၣ် အံၣ်စရ့လးမ့ၢ်စဲးမၤ မ့ၢ်စဲးမၤတၢ်အၢအၢသီသီ မ့ၢ်မၤသံမၤဝီတၢ် ခီမီမ့ၢ်လဲၤခးဝဲဒၣ် Hamas န့ၣ်ဒီး မ့ၢ်တကွၢ်ဝဲဒၣ်ဒူဖိတဘီဖိဘၣ် မ့ၢ်ခးဝဲဒၣ်ဟံၣ်တၢၤဃီတၢၤလီၤပှီၤဒီဖျၢၣ်ဒီဖျၢၣ် ခးတၢ်ဆါဟံၣ်လီၤပှီၤဒီဖျၢၣ်ဒီဖျၢၣ် ခီမီန့ၣ် အတမ့ၢ်တကွၢ်နီတမံၤန့ၣ် အဝဲန့ၣ် ခါဆူညါ R2P ကဲထီၣ်သ့ ဒီး R2P အီၤဒုးဒီး ခဲခဲမ့ၢ်လဲၣ် Europe န့ၣ် ကီၢ်တဘျုးဘ့ၣ်ညါမး Europe န့ၣ် ကီၢ်တဘျုးဘ့ၣ်ညါန့ၣ်လၢအဝဲ အဝဲတတူၢ်လိာ်ဝဲဒၣ်အံၣ်စရ့လးတၢ်မၤဝဲဘၣ်ဒီး အဝဲန့ၣ် R2P မ့ၢ်ကဲထီၣ်န့ၣ် ဘၣ်သ့ၣ်န့ၣ် ထံကီၢ်လၢ Europe တပၤန့ၣ် ကဆှၢလီၤသုးမး မ့ၢ်လဲၣ်ထံကီၢ်ခဲန့ၣ် အိၣ်ဝဲဒၣ်တဘျုးဘ့ၣ်မးလၢအအိၣ်ဝဲဒၣ်လၢ အဝဲအိၣ်ဒီးတၢ်မၤနီၣ်မၤဃါပူၤလၢအဝဲကဘၣ် အဝဲအိၣ်ဝဲဒၣ် ပၣ်ဃုာ်ပၣ်ဂၢၢ်လၢ UN အသုးအကျါန့ၣ်ပၣ်မးနီၤ အဃိန့ၣ် အဝဲန့ၣ်မ့ၢ်ဒၣ်တခါလၢအဲၣ်ဒိးတဲဖဲတစဲး အဝဲန့ၣ်မးနီၤ ဆူညါတခါဒီးဘၣ်ဃးလၢ ယိၤကီၢ်န့ၣ် ယိၤကီၢ်ခိၣ်ခဲတဂၤဒီး တၢ်တီၣ်ထီၣ်လၢတၢ်ကဖျိးဝဲအီၤ ဒီးပှၤအဲၣ်ဒိးလၢပှၤကတီၣ်ထီၣ်ကီၢ်ခိၣ်လၢအသီတဂၤ ဒီးခဲခဲဒီးဘၣ်ဃးလၢယိၤကီၢ်စံၣ်ညီၣ်ကွီၢ်မးနီၤ ယိၤကီၢ်ကိးဝဲဒၣ်လၢ တၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်တၢ်သိၣ်တၢ်သီန့ၣ် အိၣ်ဝဲဒၣ်ခံခါ ကိးဝဲဒၣ် ကိးလၢ constitutional law တခါ ကိးဝဲဒၣ်လၢ civil law တခါမးနီၤ အဝဲ constitutional law န့ၣ် လီၤဆီဒၣ်လၢပၢပြးဒၣ်ဝဲန့ၣ် အိၣ်ဒီးတၢ်သိၣ်တၢ်သီဒၣ်ဝဲ အိၣ်ဒီးတၢ်မၤကျဲဒၣ်ဝဲ နမ့ၢ်မၤကမၣ်ဝဲဒၣ်ပၢပြးတၢ်နဲၣ်ကျဲန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် ပှၤဟံးနၤအရ့ နမ့ၢ်တကဲခိၣ်နၢ်ဘၣ်န့ၣ် ဘၣ်ဃးလၢ constitutional law န့ၣ် ပှၤတဘၣ်ဃးနလိၤဘၣ်. နဲန့ၣ် နအိၣ်မူဝဲဒၣ်လၢ civil law နကဲဝဲလၢထံဖိကီၢ်ဖိ ဒ်နထံဖိကီၢ်ဖိတဂၤအသိး နဘၣ်ကနၣ်ဝဲထံကီၢ်တၢ်သိၣ်တၢ်သီန့ၣ်အိၣ်တခါ ထံကီၢ်တၢ်သိၣ်တၢ်သီန့ၣ် အိၣ်ဝဲတခါ ကိးလၢ civil law မ့မ့ၢ်လၢကိး constitutional law ဒ်န့ၣ် အကဲဝဲတၢ်သိၣ်တၢ်သီလၢတၢ် design တၢ်တ့အလီၤ ဆီဒၣ်လၢ ပှၤခိၣ်ပှၤနၢ်ပဒိၣ်ပပှၢ်သ့ၣ်တဖၣ်န့ၣ်အဂီၢ်လီၤ. ပှၤသ့ၣ်တဖၣ်န့ၣ် မ့ၢ်မၤကမၣ်တၢ်ဒီးတၢ်ဟံးအီၤလၢတၢ်သိၣ်တၢ်သီခါန့ၣ် နဲနမ့ၢ်တကဲပှၤပဒိၣ်ပပှၢ်ပှၤခိၣ်ပှၤနၢ်ဘၣ်ဒုဒီး တဘၣ်ဃးနၤဘၣ်တၢ်သိၣ်တၢ်သီခါန့ၣ် နဘၣ်ကနၣ်လၢထံဖိကီၢ်ဖိတၢ်သိၣ်တၢ်သီလီၤန့ၣ်. အဃိန့ၣ် ပှၤလၢအိၣ်လၢထံရူၢ်ကီၢ်န့ၣ် နကဲခိၣ်နၢ်တဂၤန့ၣ် နဘၣ်ကနၣ်တၢ်သိၣ်တၢ်သီန့ၣ် နဘၣ်ကနၣ်တၢ်သိၣ်တၢ်သီခံခါ နဘၣ်ကနၣ်ထံကီၢ်တၢ်သိၣ်တၢ်သီတခါဒီး ထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီတခါ ခီမီန့ၣ် အဝဲန့ၣ် တၢ်သိၣ်တၢ်သီခံခါ နဘၣ်ကနၣ်ခံခါလၢာ် နမ့ၢ်ကဲခိၣ်ကဲနၢ်န့ၣ်မး နမ့ၢ်ကဲအီၤမုၢ်ဆ့ၣ်မုၢ်ဂီၤဒီး ဘၣ်ဃးလၢထံကီၢ်တၢ်ဘျၢသဲစးခိၣ်သ့ၣ်တခါန့ၣ်ဒီး တလိၣ်ကနၣ်ဘၣ်မ့ၢ်လဲၣ် တၢ်ထံကီၢ်တၢ်ဘျၢသဲစးခိၣ်သ့ၣ်ခါန့ၣ် ပှၤတ့ဃာ်လၢ ပှၤခိၣ်ပှၤနၢ်လၢကမၤကမၣ်တၢ်သိၣ်တၢ်သီ ကအီၣ်ဘျံးအီၣ်ကဘျၣ်မ့ၢ်ဂ့ၤလၢ ကဲခိၣ်ကဲနၢ်န့ၣ် ခီမီလၢ အပတဲဒၣ်မ့ၢ်လၢ ပတဲလၢလူၤကိးဝဲဒၣ်အတၢ်စိတၢ်ကမီၤသ့ၣ်တဖၣ်မးနီၤ တဲလၢအီၣ်ခိၣ်ဖးလၤစီၤသ့ၣ်တဖၣ်န့ၣ် အဝဲန့ၣ် တၢ်သိၣ်တၢ်သီလၢပှၤကဖီၣ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်အဂီၢ်အိၣ် ခဲခဲအီၤဒ်န့ၣ် ယိၤကီၢ်ခိၣ်ခဲတဂၤအီၤဒ်န့ၣ် အမံၤလၢစ့ထါန့ၣ် အတၢ်ဂ့ၢ်ကီန့ၣ် အဝဲလဲၤတီၣ်ထီၣ်ဝဲဒၣ် ပလၢအဝဲပဒိၣ်ကျါန့ၣ် အဝဲလဲၤတီၣ်ထီၣ်ဝဲပှၤတဂၤလၢအအိၣ်ဒီးအတၢ်ကမၣ်မးနီၤ အိၣ်ဒီးတၢ်ကမၣ်အဃိန့ၣ် ပှၤဟံးအီၤရ့တၢ်ဂ့ၢ်ဝဲန့ၣ် ဒီး နာ်က့ဒုးပှၤလၢပှၤတီၣ်ထီၣ်တဂၤဒုး ခဲခဲဒုးအိၣ်ဘှံးလံမး အဝဲ ဟးထီၣ်က့ၤလံမးနီၤ ဟးလၢပဒိၣ်အပူၤလံ ဘၣ်ဆၣ်သနာ်က့န့ၣ် ကီၢ်ခိၣ်တဂၤဒုးပှၤ ကီၢ်ခိၣ်စ့ထါဒုးပှၤဟံးအီၤ ဒီးခဲခဲအီၤဒုးန့ၣ် ပှၤဟံးအီၤဒီး judge န့ၣ် အိၣ်ဝဲဒၣ် ခီမီစံၣ်ညီၣ်ကွီၢ် စံၣ်ညီၣ်ကွီၢ်လၢအဘၣ်မူဘၣ်ဒါလၢ ဘၣ်ဟံးဝဲဒၣ်တၢ်ရ့သ့ၣ်တဖၣ်အီၤဒုးဒီး ဟံးန့ၢ်တၢ်ဂ့ၢ်မးခဲဒုး ဟံးတၢ်ဂ့ၢ်ဒီးပှၤဟ့ၣ်အီၤတၢ်ခွဲးတၢ်ယာ် 15 သီလၢကဘၣ် ပှၤရှဲက့ၤတၢ်ဂ့ၢ်အဒိ 15 သီဒီး အဝဲမ့ၢ်လဲၤတဲရှဲက့ၤတၢ်ဂ့ၢ်ဒီး ပှၤကနၣ်ဒီးအဂ့ၢ်ကျိၤမ့ၢ်ဘၣ် အဂ့ၢ်ကျိၤမ့ၢ်အိၣ်ဒီး ပှၤကပျဲပူၤကွံာ်အီၤ ပှၤကနၣ်ဒီးအဂ့ၢ်ကျိၤမ့ၢ်တအိၣ်ဘၣ်ဒီး အဝဲန့ၣ် ကီၢ်ခိၣ်ဝဲအံၤန့ၣ် အဝဲန့ၣ်ဘၣ်စံၣ်လီၤလီၤမး ကဘၣ်ထီၣ်က့ၤလၢသီတဂၤဒီး အဝဲန့ၣ်ယိၤကီၢ်တၢ်အိၣ်သးနီၤ တခါ ဆူညါတခါဒုးန့ၣ် ယတဲဘၣ်ဃးလၢတဝဲစံဖီ တဝဲန့ၣ် အကဲဝဲတဝဲန့ၣ် အရ့ဒိၣ်မးလၢပှၤကညီဖိအဂီၢ် လီၤဆီဒၣ်တၢ်လၢပှၤကညီဖိတနီၤဒုး ပလီၢ်ကီ လီၢ်ကီဝဲထံသဘျ့ကီၢ်သဘျ့ အိၣ်ဒီးကစၢ် လီၢ်ကီအိၣ်ဒီးကစၢ်ထံကီၢ်ဒၣ်ဝဲမးနီၤ တအိၣ်လၢပယီၤကီၢ်ပူၤဘၣ် အိၣ်ဒီးကစၢ်ကီၢ်ဒၣ်ဝဲလီၤဆီဆီဒၣ်မးနီၤ အဃိန့ၣ် လၢ လၢတၢ်ဂ့ၢ်ဝဲန့ၣ် အဝဲဘၣ်ဃးလၢတဝဲၢ်တၢ်ဂ့ၢ်န့ၣ် ကဲဝဲတၢ်ဘၣ်ယိၣ်အိၣ်, မ့ၢ်လဲၣ် ပတၢ်ဝဲ တဝဲၢ်စံဖီၣ် တဝဲၢ် ပျံၤတဝဲၢ်ကဘီသန့ထံကၠီၣ်ဝဲန့ၣ် လၢအပူၤကွံာ်န့ၣ် ဘၣ်တၢ်တီခိၣ်ရိၣ်မဲလၢနီၣ်ဝ့, ဒီးလၢခံန့ၣ် နီၣ်ဝ့န့ၣ် အတၢ်ရဲၣ်တၢ်ကျဲၤန့ၣ် ကဲလီၤန့ၣ် ဟ့ၣ်လီၤက့ၤဝဲလၢ Japan ဒီး Korea စုပူၤ, ဒီးလၢခံလီၤန့ၣ် Japan ဒီး Korea န့ၣ် မၤသကိးတၢ်ဒီးယိၤ, မၤသကိးဒီးယိၤအဃိဒီး တကဲထီၣ်ဘၣ်, တကဲထီၣ်ဘၣ်အဃိဒီး ခီဖျိလၢ ပကတဲလၢခီဖျိလၢ တၢ်ဂ့ၢ်ကလုာ်ကလုာ်အဃိဒီး တကဲထီၣ်ဘၣ်ဒီး ခဲခဲအံၤန့ၣ် ပယီၤန့ၣ် တဲသကိးဝဲဒၣ်ဒီးလၢ အဝဲဒၣ် Russia ဒီး ကဟ့ၣ်လီၤဝဲဒၣ် Russia ဖဲန့ၣ်မ့ၢ်နီၤ, ဟ့ၣ်ဝဲ Russia လၢ အဝဲကလဲၤတ့ထီၣ်ဝဲဒၣ် အဝဲကမၤဝံၤမၤတဲာ်ဝဲဒၣ် တဝဲၢ်ဝဲဒၣ် ပတဲလဲၣ် အကဘီထံယိၤအဝဲအတၢ်မၤဖးဒိၣ်ဝဲ, အဃိန့ၣ် လီၤဆီဒၣ်တၢ်ဒ်သိးလၢ Russia သ့ၣ်မ့ၢ် ပယီၤမ့ၢ်ဂ့ၤန့ၣ် ပှၤသ့ၣ်တဖၣ်ဘၣ်ဃးလၢကိးလီၤဝဲကိးလၢ human right ဘၣ်ဃးလၢကလုာ်ဂ့ၢ်ဝီခွဲးယာ်မ့ၢ်ဂ့ၤ ဘၣ်ဃးလၢ environment ဘၣ်ဃးလၢခိၣ်ဃၢၤ nature မ့ၢ်ဂ့ၤန့ၣ် တကနၣ်ဝဲဘၣ်. အဃိန့ၣ်ဒီး ပယီၤဒီးတရူးမ့ၢ် ပယီၤဒီး Russia မ့ၢ်မၤသကိးတၢ်လၢ တဝဲၢ် deep sea port ဝဲဒီး ဆိကမိၣ်ပှၤကညီဖိန့ၣ် ပှၤကညီထွဲဒၣ်ဝဲဒီဒူၣ်ညါမး, ဒီးဖဲန့ၣ်ဒုးနလဲၤတဲနၤတကနၣ်ဘၣ်, ပှၤဒူၣ်ဒုးတကနၣ်တၢ်ဘၣ်, ပှၤဒူၣ်အီၤဒုးန့ၣ် အဝဲအိၣ်မူဒ်သိးအိၣ်မူဒ်သိး Western ဘၣ်. လီၤဆီဒၣ်တၢ်လၢပှၤကီၢ်မုၢ်နုာ်ဖိဒ်သိးလၢပှၤ Europe သ့ၣ်တဖၣ်အီၤဒ်န့ၣ် ပှၤသ့ၣ်တဖၣ်န့ၣ် အကဲပှၤတဒူၣ်လၢ ဟးကၠီၣ်ဆါဝဲ human right, ပှၤတဒူၣ်န့ၣ် ဟးကၠီၣ်ဆါဝဲ democracy, ပှၤတဒူၣ်ဟးကၠီၣ်ဆါဝဲဒၣ် ပတဲလဲၣ် တၢ်သ့ၣ်တဖၣ်န့ၣ်အဃိန့ၣ် ခီဖျိဟးကၠီၣ်ဆါအဃိဒီး အကစၢ်န့ၣ် ဘၣ်မၤပိာ်ထွဲဝဲယဲယဲန့ၣ်ဧါ. အဃိန့ၣ်ဒီး မ့ၢ်နမၤပိာ်ထွဲ 100% န့ၣ် မၤပိာ်ထွဲ, မ့မ့ၢ်လၢပှၤတဒူၣ်အီၤဒုး တဟးကၠီၣ်ဆါ human right ဘၣ်, တဟးကၠီၣ်ဆါ democracy ဘၣ်ဝဲန့ၣ်ဒုး နလဲၤတဲအီၤတၢ်တဘၣ်ဃးဘၣ် တၢ်ဒူၣ်ဒုး တကနၣ်တၢ်ဘၣ် အဝဲတုၤလၢမၤလီၤမၤလီၤဝဲဒုး တကျၢၤဘၣ်ပှၤဒူၣ်. အဃိန့ၣ်ဒီး Russia မ့ၢ်လဲၤယီၢ်လီၤဝဲဒၣ်ဒီး ဘျံးတဝဲၢ်ဒီး Russia ယီၢ်လီၤဝဲမ့ၢ်န့ၢ်တပှၢ်တီၢ်ဒီး လၢပှၤကညီဖိလၢအလီၢ်ကီဝဲဒၣ်ထံသဘျ့ကီၢ်သဘျ့အဂီၢ်ဒီး ဘၣ်သ့ၣ်ကဲထီၣ်တၢ်ကီတၢ်ခဲသ့မးလီၤခါဆူညါ. မ့မ့ၢ်ပှၤလၢလီၢ်ကီ federal ဘၣ်အဂီၢ်ဒီးတလိၣ်ဘၣ် တၢ်ကအိၣ်ဝဲဒၣ်ကီၢ်တဘ့ၣ်ဃီဒီးပယီၤလီၤအဃိန့ၣ်ဒီး တၢ်ဂ့ၢ်ကီတအိၣ်ဘၣ်တခါန့ၣ်, တၢ်လၢ federal န့ၣ် တၢ်အိၣ်ဃူအိၣ်ဃုာ်လၢကီၢ်ပယီၤတဘ့ၣ်ဃီလီၤမး, ခီမီကအိၣ်တကိးတကိးဒီးပယီၤလီၤအဃိန့ၣ် Russia ဟဲမၤတၢ်ဂ့ၢ်ကီတအိၣ်ဘၣ်, တရူးဟဲမၤဂ့ၤတၢ်ဂ့ၢ်ကီတအိၣ်ဘၣ်ဝဲန့ၣ် တၢ်အကအိၣ်ဃူအိၣ်ဃုာ်ဒီးပယီၤ, တပယီၤတလိၣ်ဃီန့ၣ်မးနီၤ. မ့မ့ၢ်လၢပှၤလၢလီၢ်ကီအိၣ်ဒီးကစၢ်ထံသဘျ့ကီၢ်သဘျ့အဂီၢ်ဒီး အဝဲန့ၣ်ဒီး ဘၣ်သ့ၣ်ကဲထီၣ်တၢ်ကီတၢ်ခဲသ့ဘၣ်မးလဲၣ်, လၢခါဆူညါဒ်န့ၣ် အဝဲခီဖျိလၢပယီၤဒ်မၤသကိးကဒါဒီး ပယီၤဒီးမၤသကိးဒီး Russia အဃိဒီး အဝဲန့ၣ်ခီမီတၢ်မၤန့ၣ် ကကီခဲဖးဒိၣ်ညါမးဝဲန့ၣ်, ဒီးမ့ၢ်လဲၣ် အဝဲတၢ်လၢနမၤထံသဘျ့ကီၢ်သဘျ့န့ၣ် ထံဂၤကီၢ်ဂၤလၢအဒိၣ်ထီၣ်သ့ၣ် ကဘၣ်အိၣ်ဃူနၤ ကဘၣ်ဆီၣ်ထွဲနၤယ့မး, ထံဂၤကီၢ်ဂၤမ့ၢ်တအိၣ်ဃူမ့ၢ်တဆီၣ်ထွဲနၤဘၣ်န့ၣ် မၤတညီဘၣ်ဒီး Russia မ့ၢ်လဲၤဘျၢလီၤစုခီၣ်ဖဲန့ၣ်ဘျီန့ၣ် ဒ်သိးလၢကီၢ်မုၢ်နုာ်န့ၣ်အီၤဒ်န့ၣ် အကအိၣ်ဃူနၤအဂီၢ်န့ၣ် ကီထီၣ်မးမ့ၢ်လဲၣ်, အတအဲၣ်ဒိးကွၢ်ဆၢၣ်မဲာ်ဒီးတရူးဘၣ်, တအဲၣ်ဒိးလၢတၢ်ဘၣ်ဂ့ၢ်ဂူာ်, အတအဲၣ်ဒိးကွၢ်ဆၢၣ်မဲာ်ဝဲတၢ်ဘၣ်ဂ့ၢ်ဂူာ်ဒ်သိး Russia သ့ၣ်တဖၣ်ဘၣ်, ခီမီန့ၣ် ထံကီၢ်ကိးဘ့ၣ်ဒဲးလီၤလၢ ထံဒိၣ်ကီၢ်လဲၢ်လဲၤဘျၢလီၤစုခီၣ်န့ၣ် အါတက့ၢ်ထံကီၢ်လၢအသ့ၣ်တဖၣ်အဒိ တၢ်လီၢ်လၢအမဲရကၤမ့ၢ်လဲၤနုာ်လီၤန့ၣ် Russia န့ၣ် တအဲၣ်ဒိးလဲၤနုာ်လီၤဒိၣ်ဒိၣ်လၢၤဘၣ်, မ့ၢ်လၢမ့ၢ်လဲၤနုာ်လီၤန့ၣ် အဝဲကဲထီၣ်တၢ်အ့ၣ်လိာ်ဝါလိာ်လီၤ, အဝဲန့ၣ် တၢ်လီၢ်လၢ Russia မ့ၢ်လဲၤမၤလံလီၤန့ၣ် အမဲရကၤန့ၣ် တအဲၣ်ဒိးလဲၤမၤဃုာ်ဒိၣ်ဒိၣ်လၢၤဘၣ်, အမဲရကၤမ့ၢ်ဂ့ၤ Europe မ့ၢ်ဂ့ၤ တအဲၣ်ဒိးမၤဃုာ်ဒိၣ်ဒိၣ်ဘၣ်, ပမ့ၢ်တဲတၢ်တိလၢတၢ်လၢကီၢ်အမဲရကၤ, ကီၢ်အမဲရကၤဒီး Europe သ့ၣ်တဖၣ်ဒီး အဝဲဒၣ်တရူးမ့ၢ်ဂ့ၤ Russia မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ပမ့ၢ်တဲတၢ်ဒူတၢ်ကိးကလုာ်မး ဒ်သိးလံာ်မ့ၢ်ဂ့ၤ ဒ်သိးလံာ်မ့ၢ်ဂ့ၤ ဒ်သိးဘီၣ်သိၣ်မ့ၢ်ဂ့ၤန့ၣ် အီၣ်တၢ်တဂၤလၢအကဝီၤကဝီၤဒၣ်ဝဲမး တဲဒၣ် အီၣ်တၢ် ပှၤကညီသူဝဲဒၣ်ကတိၤပနဲမး တဂၤလၢကစၢ်ပနဲလီၤ, အဝဲမးန့ၣ် ဘီၣ်သိၣ်တဒုန့ၣ် ပနဲဖဲန့ၣ်န့ၣ် အိၣ်ပနဲဖဲန့ၣ်လီၤ, ဘီၣ်သိၣ်လၢဂၤမ့ၢ်န့ၣ် ဝဲအံၤလီၤ, ပဒုးဒၣ်လၢ ထွံၣ်မံၤနၤယါန့ၣ်လီၤ, ထွံၣ်မံၤန့ၣ် တဒူၣ်တဒူၣ်န့ၣ် အိၣ်ဒီးကစၢ်ပနဲဒၣ်ဝဲလီၤ, ပနဲမ့ၢ်အိၣ်ဖဲန့ၣ်ဖဲန့ၣ်လီၤန့ၣ် ပှၤလၢဂၤလဲၤတန့ၢ်ဘၣ်, ထွံၣ်မံၤလၢဂၤမ့ၢ်ဝဲအံၤလီၤ, အန့ၣ်မး အဃိန့ၣ် ပှၤသ့ၣ်တဖၣ်အိၣ်မူန့ၣ် တၢ်ဒူတၢ်ကိးအဃိဒီး Russia မ့ၢ်လဲၤဝဲလီၤဖဲဒံးတဝဲၢ်မ့ၢ်န့ၢ်ဒီး အဝဲန့ၣ် မၤသ့ၣ်ညါလၢ ကီၢ်အမဲရကၤဒီး ကီၢ်ယူရိန့ၣ် အဝဲတအဲၣ်ဒိးမၤဃုာ်တၢ်ဂ့ၢ်အါလၢၤဘၣ်, ခီမီဝဲကပျၢ်ဝဲဒၣ်လၢ Russia ဒီး ကပျၢ်ဝဲဒၣ် Russia စုပူၤလီၤမး, အဃိန့ၣ်ဒီး ပှၤလၢကညီဖိလၢလီၢ်ကီဝဲထံသဘျ့ကီၢ်သဘျ့တဖၣ်အဂီၢ်ဒီး တၢ်ဘၣ်ယိၣ်အိၣ်မး, ဘၣ်ဃးလၢ Russia ပယီၤပျဲနုာ်လီၤဝဲ Russia န့ၣ် လၢဘျံးတဝဲၢ်န့ၣ် တၢ်ဘၣ်ယိၣ်အိၣ်, ဒီးမ့မ့ၢ်လၢပှၤလၢကီၢ် federal ဘၣ်ဒုးတလိၣ်ဘၣ်, Russia ဟဲနုာ်ဝဲတရူးဝဲနုာ်ဝဲတလိၣ်တၢ် အကအိၣ်တအိၣ်တလိၣ်ဃီ ကီၢ်တလိၣ်ဃီဒီး ပယီၤလီၤမး, တၢ်ဂ့ၢ်ကီတအိၣ်ဘၣ်ဝဲန့ၣ်ဒီး အဝဲန့ၣ် ယအဲၣ်ဒိးတဲဝဲဃးလၢဘျံးတဝဲၢ်တၢ်ဂ့ၢ်ဝဲအံၤမးနီၤ, အဝဲဟးဒၣ်လၢ အဝဲဒၣ် အဝဲန့ၣ် မ့ၢ်ဒၣ်တၢ်ကစီၣ်တခါလၢအဲၣ်ဒိးတဲပျးသု, ဒီးအဲၣ်ဒိးပဲာ်ထံနီၤဖးက့ၤဝဲတၢ်ဂ့ၢ်ဝဲန့ၣ်မးနီၤ, လၢအဂၤဒုးတအိၣ်ဘၣ်, အိၣ်ဒၣ်တၢ်ဂ့ၢ်တခါလီၤဒီး ယၤဒုးယတၢ်ဘၣ်ယိၣ်အိၣ်မး, လၢပှၤလီၢ်ကီထံသဘျ့ကီၢ်သဘျ့အကျါဒ်ယပာ်ယဲအဃိန့ၣ်ဒီး ကဲဒၣ်ယတၢ်ဘၣ်ယိၣ်ဖးဒိၣ်ညါနၤ ဘၣ်ယိၣ်နၤမၤတသ့နီတမံၤဘၣ် မ့ၢ်တၢ်စုကဝဲၤအိၣ်ပတၢ်အိၣ်နီတမံၤဘၣ်အဃိဒီး အိၣ်ပတၢ်ဘၣ်ယိၣ်ဒီးပတဲပျးယဲဒၣ်လီၤ, တၢ်ဘၣ်ယိၣ်အိၣ်မးနီၤဝဲန့ၣ်, အဃိန့ၣ်ဒီး ပကဘၣ်ကွၢ်က့ၤခါဆူညါဒီး မ့ၢ်ကမၤဝဲအီၤဒုး မ့ၢ်မ့ၢ်ဝဲလဲၣ် ထံကီၢ်လၢအဒိၣ်ထီၣ်ဒ်သိး Russia မ့ၢ်နုာ်လီၤန့ၣ် ဒီသဒၢဘၣ်ကီမး, ပှၤဒူၣ်အီၤဒုး ဒ်သိးတဲလီၤ တမ့ၢ်လၢပှၤကနၣ် human right တမ့ၢ်ပှၤကနၣ် democracy ဘၣ် ပှၤဒူၣ် မၤတၢ်လၢကစၢ်စရီအံၤလီၤမးအဃိန့ၣ်ဒီး နကီးပခိးကွၢ်က့ၤလၢခါဆူညါမးနီၤ, အဝဲန့ၣ် အိၣ်ဒၣ်တၢ်ဟ့ၣ်ခီဟ့ၣ်နီၤလီၤမးနီၤ, တၢ်ဘျုး.